ဂီၤလၢအဂ့ၤ ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါမၤရှး 28 သီလၢပဝဲကီၢ်မုၢ်နုာ် ဘၣ်ဆၣ်ဒီး လၢယိၤကီၢ်နီၤ တပၤန့ၣ် 28 သီန့ၣ် မ့ၢ်ဝဲဒၣ်မဟါကတနံၤနီၤ, ဒီးခဲအံၤန့ၣ် ယအိၣ်ဝဲဒၣ်လၢတၢ်ကစီၣ်လၢအမုာ်ဘၣ်ဃးဝဲဒၣ်လၢ KNLA ဒၣ်ဝဲန့ၣ် အဝဲသ့ၣ်န့ၣ် နီၤဖျိထီၣ်ကွံာ်ဝဲဒၣ်နီၤ ပယီၤသုးမီၤစိရိၤလၢဟဲဆီလီၤဝဲဒၣ်လီၢ်လၢမဲာ်ခးထါသ့ၣ်တဖၣ်ဒီး တၢ်လီၢ်ဝဲန့ၣ်နီၤ ပယီၤသုးဒၣ်ဝဲဟဲဆီလီၤအသးန့ၣ် လၢအနံၣ်လၢဆံနီၤ, ယနီၣ်ဘၣ်လၢ 2006 ယဟဲလီၤလၢဒဲကဝီၤပူၤခါ တချုးဒံးလၢဟဲလီၤဒံးဘၣ်လဲၣ်ဒၣ်လဲာ်န့ၣ်နီၤ, ပယီၤသုးတဖၣ်ဆီလီၤအသးလၢမဲာ်ခးထါတၢ်လီၢ်ဖဲန့ၣ်မ့ၢ်နီၤ, အဃိသတးန့ၣ် ပကကွၢ်ဝဲဒၣ်နီၤ အဝဲသ့ၣ်ထီၣ်မၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲဒၣ်ဝဲလၢပယီၤသုးဒၣ်ဝဲနီၤ ဟဲဂုာ်န့ၢ်ဖျိန့ၢ်ဒီးဟဲဆီလီၤဝဲဒၣ်အလီၢ်အကျဲသ့ၣ်တဖၣ်န့ၣ်လီၤနီၤ. ဒီးဖဲအံၤန့ၣ် ခ့သ့ၣ် တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်လၢကညီကီၢ်စဲၣ် KNU သုးက့ယဲၢ်ဒၣ်ဝဲလၢ အဝဲန့ၣ် သံလွင်မြစ်ကမ်းနီၤ အဝဲန့ၣ် ဃိၣ်လိာ်ထံကၢၢ်နံၤဒၣ်ဝဲန့ၣ် ပယီၤသုးအစခန်းအဒိၣ်ကတၢၢ်တဖျၢၣ်နီၤ လၢပာ်ဃုာ်ဝဲဒၣ်လၢမဲာ်ခးထါစခန်းဒၣ်ဝဲန့ၣ် KNLA သုးမုၢ်ဒိၣ်ဒၣ်ဝဲန့ၣ် လၢတနံၤညါအံၤနီၤ 28 သီမ့ၢ်နီၤ ဂီၤခီဒၣ်ဝဲန့ၣ် အဝဲသ့ၣ်ထီၣ်မၤန့ၢ်ဝဲဒၣ်န့ၣ်လီၤနီၤ. ဘျီဒ်န့ၣ် ပယီၤသုးမီၤစိရိၤဒၣ်ဝဲ ပှၤသံဝဲဒၣ် ဒု 40 ဘျဲၣ်ညါနီၤ အဝဲန့ၣ် KNLA တၢ်ကစီၣ်ဂံၢ်ခီၣ်ထံးဒၣ်ဝဲပာ်ဖျါထီၣ်ဝဲဒၣ် ဒီးလၢလါမၤရှး 28 သီအနံၤ ဂီၤခီ 6 နၣ်ရံၣ် အမံးနံး 40 ဖဲန့ၣ်န့ၣ်နီၤ သုးမီၤစိရိၤအစခန်းလၢမဲာ်ခးထါဖဲန့ၣ်ဒၣ်ဝဲန့ၣ် KNLA နုာ်လီၤဒီးမၤန့ၢ်ဝဲ မၤန့ၢ်ကဒါက့ၤဝဲဒၣ် ဒီးမၤနၢၤဝဲဒၣ်တၢ်ဖဲန့ၣ်နီၤ မ့မ့ၢ်ဝဲဒၣ်လၢ KNU နီၤ KNLA သုးမုၢ်တပၤအီၤဒ်န့ၣ်နီၤ ပပှၤဘၣ်ဒိဘၣ်ထံးအိၣ်ဝဲဒၣ်လွံၢ်ဂၤ ဒီးအဝဲသ့ၣ်မၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် ဖးအါညါန့ၣ်လီၤနီၤ. ဒီးတၢ်ဒုးတၢ်ယၤဝဲအံၤန့ၣ်နီၤ တံာ်တာ်ဝဲဒၣ်အမံးနံး 50 နီၤ. ဘျီဒ်န့ၣ် တၢ်ကစီၣ်သ့ၣ်တဖၣ်န့ၣ်နီၤ စိၤဆၢကတီၢ်ခဲအံၤန့ၣ် ခီဖျိလၢ internet ဒီး ပှၤသူဝဲဒၣ် phone ကိးဂၤဒဲးဃၣ်ဃၣ်အဃိန့ၣ်နီၤ တၢ်လီၢ်တၢ်ကျဲကပိာ်ကပၤဖဲန့ၣ်နီၤ အိၣ်စ့ၢ်ကီးဝဲဒၣ်ဒီးဒူသဝီသ့ၣ်နီၤ အဃိန့ၣ် တၢ်ကစီၣ်သ့ၣ်တဖၣ်တၢ်ကကၢဃာ်အီၤန့ၣ် ကဲဝဲဒၣ်တၢ်ကီတၢ်ခဲနီၤ. ဒီးလၢယိၤကီၢ်ကပၤန့ၣ် သဝီအိၣ်စ့ၢ်ကီးဝဲဒၣ်နီၤ ဒီး ပကတဲဒ်လဲၣ်နီၤ တၢ်ဒုးတၢ်ယၤကဲထီၣ်ဝဲဒၣ်န့ၣ်နီၤ ပှၤလၢအိၣ်လၢယိၤကီၢ်တပၤထံၣ်စ့ၢ်ကီးဝဲဒၣ်နီၤ. အဃိသတးန့ၣ် တၢ်ကစီၣ်ဒၣ်ဝဲန့ၣ် ဟးထီၣ်ဝဲဒၣ်ချ့ဒ်ချ့ဒူဒီး KNLA ဒၣ်ဝဲန့ၣ် အဝဲသ့ၣ်မ့ၢ်ကနုာ်လီၤ ဒုးတၢ်တဘျီတဘျီန့ၣ် အဝဲသ့ၣ် plan လီၤဝဲဒၣ် strategy သ့ၣ်တဖၣ် ကတဲာ်ကတီၤဃာ်ဝဲဒၣ်လၢအလါညါ ဒီးအဂၤတမံၤန့ၣ်နီၤ အဝဲသ့ၣ်တဖၣ်တၢ်သိၣ်တၢ်သီဂ့ၤနီၤ တၢ်သိၣ်တၢ်သီဃံးနီၤ ပှၤသုးဖိသ့ၣ်တဖၣ်န့ၣ် သရၣ်လီၤနါစိၤဒီးတပာ်ဖျါနါစိၤဝဲဒၣ် တၢ်ဂီၤသ့ၣ် video သ့ၣ်ဒ်န့ၣ်ဘၣ် ဒီးတဟးအိးထီၣ်နါစိၤအကိာ်ဘၣ်နီၤ. အဃိလီၤဆီဒၣ်တၢ်လၢသုးက့ယဲၢ်တပၤမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်ကထီၣ်န့ၢ်ဝဲဒၣ်စခန်းတဖျၢၣ်ဖျၢၣ်န့ၣ် အဝဲသ့ၣ်ကတဲာ်ကတီၤပာ်ဝဲဒၣ် plan လီၤဝဲဒၣ် strategy သ့ၣ်တဖၣ် ဒ်သိးပှၤသုးဖိတဝဲန့ၣ် သုတဘၣ်ဒိ ဒီးသုတသံဝဲဒၣ် မ့ၢ်သ့န့ၣ်မ့ၢ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး သုတအိၣ်တဂ့ၤအဂီၢ်န့ၣ်နီၤ အဝဲသ့ၣ်ထိၣ်လီၤဒွးလီၤဝဲဒၣ် မုၢ်မုၢ်နီၢ်နီၢ်. အဃိန့ၣ် တၢ်ဒုးတဘျီညါအံၤန့ၣ်နီၤ ထီၣ်ဒုးဝဲဒၣ်န့ၣ် တံာ်တာ်ဝဲဒၣ်ခဲလၢာ်ခဲဆ့အမံးနံး 50 လီၤနီၤ. အဃိသတးန့ၣ် ဘၣ်မနုၤဃိလဲၣ် တၢ်ဒုးတၢ်ယၤခဲအံၤန့ၣ်နီၤ နကလဲၤဒုးဝဲဒၣ်ဒီးနကလဲၤထီၣ်ဒီးဒုးဒီနံၤကန့ၣ်န့ၣ် တကဲထီၣ်လၢၤဘၣ်. ဘၣ်မနုၤဃိလဲၣ် ပယီၤသုးသ့ၣ်တဖၣ်န့ၣ် အိၣ်ဒီးကဘီယူၤလၢအမံးနံးအပူၤနီၤ လၢအမံးနံးအတီၢ်ပူၤနီၤ အမံးနံး 10 20 အတီၢ်ပူၤလီၤန့ၣ်နီၤ ပယီၤသုးအကဘီယူၤလၢအဆီလီၤပာ်ဝဲဒၣ်လၢ နေပြည်တော် မ့ၢ် လၢတီအူတပၤမ့ၢ်ဂ့ၤ ဟဲယူၤထီၣ်ဝဲဒၣ်နီၤ ချ့သဒံလၢဖးအါမ့ၢ်ဂ့ၤ. အဃိသတးန့ၣ် တၢ်ဒုးတၢ်ယၤလၢအဝဲသ့ၣ် plan လီၤဝဲန့ၣ်နီၤ အမံးနံး 30 ဒီးအဝဲန့ၣ် တနၣ်ရံၣ်အဆူၣ်ကတၢၢ်အဘၢၣ်စၢၤလီၤမ့ၢ်နီၤ. အဃိသတးန့ၣ် တၢ်ဒုးတဘျီညါအံၤစ့ၢ်ကီးန့ၣ် အဝဲသ့ၣ်ထီၣ်ဝဲဒၣ် တံာ်တာ်ဝဲဒၣ်ခဲလၢာ်ခဲဆ့အမံးနံး 50 နီၤ တနၣ်ရံၣ်မးတပှဲၤဘၣ်နီၤ. လၢဂီၤခီ 6 နၣ်ရံၣ်အမံးနံး 40 န့ၣ်နီၤ အဝဲသ့ၣ်မၤန့ၢ်ဝဲဒၣ်စခန်းဖဲန့ၣ်နီၤ. ဒီး စခန်းဖဲန့ၣ်န့ၣ်နီၤ ပယီၤသုးမီၤစိရိၤတဝဲန့ၣ်နီၤ ပာ်လီၤဝဲဒၣ်အနီၣ်ဂံၢ်နီၤ အိၣ်ဝဲဒၣ်ထီၣ်ဘးဝဲဒၣ်လၢအကယၤညါမ့ၢ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်မၤနၢၤဖးဒိၣ်တခါလၢ KNLA တဝဲန့ၣ်နီၤ လၢခံကတၢၢ်အဝဲသ့ၣ်တဖၣ်နီၤ မၤန့ၢ်ကဒါက့ၤဝဲဒၣ်တၢ်လီၢ်တၢ်ကျဲတဝဲလၢပယီၤသုးမီၤစိရိၤနီၤ ဟဲဆီလီၤပာ်လီၤအသးနီၤ လၢနံၣ်လၢအနံၣ်သ့ၣ်တဖၣ်န့ၣ်လီၤ. ဒီးခဲအံၤန့ၣ် ယက share န့ၢ်ဝဲဒၣ်သု video တစဲးဖိလၢအဘၣ်ဃးဝဲဒၣ်လၢ တၢ်ထီၣ်မၤန့ၢ်ဝဲဒၣ် မ့ၢ်ဒၣ်ခဲ မဲာ်ခါထၣ်နီၤ တၢ်ဒုးဝဲအံၤနီၤ. ကရင်ပြည်နယ် ဖာပွန်ခရိုင် ကရင်အမျိုးသားအစည်းအရုံး KNU ထိန်းချုပ်ရာ တပ် ဒီးအဝဲအံၤန့ၣ် RFA တၢ်ကစီၣ်တဝဲနီၤ ပာ်ဖျါ ထီၣ်ဝဲဒၣ် နယ်မြေမှာ ဆယ်စုနှစ်တစ်စုအကြာရှိနေတဲ့ မယ်ခါထစစ်ကောင်စီတပ်စခန်းကို မတ်လ 28 ရက် ဒီနေ့မနက် 5 နာရီကျော်က တိုက်ခိုက်သိမ်းပိုက်ခဲ့တယ်လို့ ကရင်အမျိုး အဝဲသ့ၣ် ပယီၤသုးမီၤစိရိၤပာ်လီၤသးဖဲန့ၣ်န့ၣ် လၢအနံၣ်လၢအဆံဘျဲၣ်ညါမ့ၢ်နီၤ. အဃိသတးန့ၣ် တချုးဒ်လၢယဟဲလီၤလၢဒဲကဝီၤဘၣ်န့ၣ် ပယီၤသုးဆီလီၤပာ်စၢၤသးဖဲန့ၣ်န့ၣ်နီၤ, 2006 ခဲအံၤန့ၣ် 2023 မ့ၢ်ဧါ, ပာ်ကဲစၢၤလၢခံ ဘူးထီၣ်လၢအနံၣ် 20 ဘျဲၣ်ညါမ့ၢ်နီၤ. မျိုးသားအစည်းအရုံး KNU က RFA ကို အတည်ပြုပြောဆိုပါတယ်။ ဒီစခန်းဟာ ထိုင်းမြန်မာနယ်စပ် သံလွင်မြစ်တစ်လျှောက်မှာရှိနေတဲ့ တပ်စခန်းတွေထဲက စားနပ်ရိက္ခာနဲ့ စစ်ရေးဗျူဟာအတွက် အရေးပါတဲ့စခန်းကြီးတစ်ခုဖြစ်တာကြောင့် ကရင်အမျိုးသားလွတ်မြောက်ရေးတပ်မတော် KNLA က တိုက်ခိုက်သိမ်းပိုက်ခဲ့တာလို့ ကရင်အမျိုးသားအစည်းအရုံး KNU ရဲ့ နိုင်ငံခြားရေးတာဝန်ခံ ပဒိုစောတောနီးက RFA ကို ပြောပါတယ်။ အဃိသတးန့ၣ် ပဒိၣ်တီနံၤတဝဲနီၤ အဝဲဟ့ၣ်လီၤဝဲဒၣ်တၢ်ကစီၣ်ဝဲအံၤလၢ RFA တၢ်ကစီၣ်သန့တဝဲ ဘၣ်မနုၤဃိလဲၣ် မဲာ်ခါထၣ်အဝဲန့ၣ် ပယီၤသုးစခါဝဲအံၤန့ၣ် မ့ၢ်ဝဲဒၣ်စခါတဖျၢၣ်လၢ အကဲဝဲဒၣ် အဝဲသ့ၣ်ဆီလီၤပာ်ဝဲဒၣ် strategy နီၤ လၢသူဝဲဒၣ်လၢတၢ်ဟဲပာ်လီၤဝဲဒၣ် တၢ်အီၣ်တၢ်အီ ရိက္ခာမ့ၢ်ဂ့ၤ ဒီးတၢ်ဟဲဆှၢအါထီၣ်ဝဲဒၣ်သုးမ့ၢ်ဂ့ၤနီၤ, ဒီးအါစုအါဘျီန့ၣ် ပှၤကညီအချံသ့ၣ်မတၤသ့ၣ်ဟးဂီၤဂီၤန့ၣ် အဝဲသ့ၣ်အဲၣ်ဒိးခးဝဲက့ၤ ဘၣ်ဆၣ်ဒီးလၢအဝဲန့ၣ် ခးဝဲဒၣ်တဘျီခံဘျီက့ၤ နာ်က့ ပှၤလဲၤခးကဒါက့ၤအီၤန့ၣ် အဝဲသ့ၣ်ပျံၤတၢ်စဲးမ့ၢ်နီၤ. ကျွန်တော်တို့ KNLA စစ်ဌာနချုပ်ကနေပြီးတော့ အတည်ပြုပေးလို့ရတယ် ဒါဟုတ်ပါတယ်။ ဒီစခန်းကတော့ သံလွင်မြစ်တစ်လျှောက်မှာ တည်ရှိနေတဲ့ စကစ ရဲ့စခန်းတွေထဲမှာ အကြီးဆုံးစခန်းလို့ပြောလို့ရတယ်နော်။ အဲဒါကြောင့်မို့ အရေးပါတယ်။ ပြောရမယ်ဆိုရင်တော့ အကြီးဆုံးစခန်းထဲမှာဆိုတော့ ဒီစခန်းက နောက်ဆုံးလို့ပဲပြောတယ်။ ကျန်တဲ့စခန်းတွေ အသေးအမွှားတွေက တော်တော်များများ ရုပ်သိမ်းကုန်ပြီလို့ သိရတယ်နော်။ ဒီစခန်းမှာ စစ်ကောင်စီတပ်အင်အား အဃိန့ၣ် ပယီၤသုးမီၤစိရိၤအစခါဝဲန့ၣ် ဆီလီၤလၢသုးက့ယဲၢ်နီၤ, ထဲလီၤလၢဃိၣ်လိာ်နံၤထံန့ၣ် ဖးအါညါဘၣ်ဆၣ်ဒီး အစခါအါတက့ၢ်န့ၣ်နီၤ ကစၢ်ထုးလီၤကွံာ်ဝဲဒၣ်တနီၤဒီး ဘၣ်ထီၣ်ဒုးန့ၢ်ဝဲဒၣ်တနီၤနီၤ, ဒီးတဖျၢၣ်ညါန့ၣ် ကဲဝဲဒၣ်ဒိၣ်ကတၢၢ်တဖျၢၣ်လၢအအိၣ်တ့ၢ်ဝဲဒၣ်လၢဃိၣ်လိာ်နံၤထံမ့ၢ်နီၤ. 60 ကျော်ရှိပြီး တိုက်ပွဲဖြစ်ပွားချိန် 2 နာရီနီးပါးလောက် ကြာမြင့်ခဲ့တယ်လို့ ဆိုပါတယ်။ အဝဲသ့ၣ်အနီၣ်ဂံၢ်အိၣ်ဝဲဒၣ် 60 ထဲန့ၣ် ဒီးတၢ်ဒုးန့ၣ် တဲဒၣ်တံာ်တာ်ခဲလၢာ် အဝဲန့ၣ် 2 နၣ်ရံၣ်မ့ၢ်နီၤ, ဘၣ်ဆၣ်ဒီး ဖဲလၢ ခေတ်သစ် ပာ်ဖျါဖဲအံၤန့ၣ်နီၤ တဲဒၣ်လၢအမံးနံး 50 နာ်က့ဆိကမိၣ်န့ၣ် ကဘၣ်မ့ၢ်လၢ 2 နၣ်ရံၣ်စံးတၢ်န့ၣ်နီၤ ခဲလၢာ်ခဲဆ့မ့ၢ်နီၤ, စးထီၣ်လၢတၢ်ဒုးဒီးဘၣ်သ့ၣ်တၢ်ရှဲတၢ်လဲက့ၤ နာ်က့တၢ်ဒုးသပှၢ်တၢၢ်အီၤဒ်န့ၣ်နီၤ တံာ်တာ်အါန့ၢ် 2 နၣ်ရံၣ်တညီဘၣ်, ဘၣ်မနုၤဃိလဲၣ် ဒ်တဲမုၢ်ကၢၢ်နီၤ ပယီၤသုးသ့ၣ်န့ၣ် အကဘီယူၤန့ၣ် အိၣ်လၢတၢ်လီၢ်ကိးတီၤဒဲးဃၣ်ဃၣ်မ့ၢ်နီၤ. စစ်ကောင်စီဘက်ကလည်း လက်နက်ကြီး လက်နက်ငယ်တွေနဲ့ ပြင်းပြင်းထန်ထန် ခုခံပစ်ခတ်ခဲ့တယ်လို့ ပြောပါတယ်။ တၢ်ဒုးဝဲအံၤဖးဆူၣ်ညါမ့ၢ် ဘၣ်မနုၤဃိလဲၣ် လၢစခါဖဲန့ၣ်န့ၣ် ပှၤပယီၤသုးအနီၣ်ဂံၢ်တဝဲန့ၣ် အိၣ်ဝဲဒၣ်လၢ 60 ဘျဲၣ်သ့ၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်နာ်က့က့ၤခးကဒါက့ၤလၢကျိဖးဒိၣ်သ့ၣ်မတၤသ့ၣ် ဆူၣ်ဆူၣ်ကိၢ်ကိၢ်လီၤ. တိုက်ပွဲနဲ့ပတ်သက်တဲ့ အသေးစိတ်အချက်အလက်တွေကိုတော့ မသိရ မံးနံး 50 လီၤဝဲထံၣ်နီၤ, အဝဲန့ၣ်ဖဲအံၤန့ၣ် တံကွဲးဝါတဲဒၣ် မံးနံး 50 ကဘၣ်မ့ၢ်မံးနံး 50 လီၤမ့ၢ် 2 နၣ်ရံၣ်တအိၣ်ဘၣ်, ဘၣ်မနုၤဃိလဲၣ် KNLA န့ၣ် ဒ်သိးယတဲမုၢ်ကၢၢ်လီၤနီၤ, အဝဲသ့ၣ် plan လီၤတၢ်န့ၣ် very strategic နီၤ, အဝဲသ့ၣ်န့ၣ် တၢ်ဒုးတၢ်ယၤတပၤန့ၣ် တမ့ၢ်ဒ်သိး လဲၤထီၣ်လီၤဒုးလီၤမၤကြီကါန့ၣ်ဘၣ်မ့ၢ်နီၤ, အဝဲသ့ၣ် plan လီၤဒၣ်မုၢ်နီၢ် ဒ်သိးအပှၤသုတဘၣ်ဒိဘၣ်ထံးအါရံၤ, အဃိန့ၣ် နမ့ၢ်ကွၢ်ဒၣ်တၢ်ဒုးတၢ်ယၤသ့ၣ်တဖၣ်လၢ ပှၤကညီကီၢ်ပူၤနီၤ လၢအဝဲန့ၣ် စိာ်တၢ်စုကဝဲၤဖဲလဲၣ်ဖုဖဲလဲၣ်ဖုဒုးန့ၣ် KNLA အဖဲလဲၣ်ဒုးန့ၣ်နီၤ အသံအဂီၢ်တဝဲန့ၣ်နီၤ တသ့ဖဲအသ့န့ၣ် မၤဝဲဒၣ်လၢအစှၤကတၢၢ် ပဒိၣ်စောတောနီးက ပြောပါတယ်။ KNU တပ်မဟာ 5 နယ်မြေမှာရှိတဲ့ KNLA တပ်ဖွဲ့ဝင်တဦးကတော့ ဒီနေ့မနက်က စခန်းသိမ်းတိုက်ပွဲမှာ စစ်ကောင်စီတပ်ဘက်က 10 ဦးထက်မနည်း သေဆုံးခဲ့သလို စစ်လက်နက်ပစ္စည်းတွေကိုပါ သိမ်းဆည်းရမိခဲ့တယ်လို့ ပြောပါတယ်။ တိုက်ပွဲအတွင်း KNLA တပ်သား 2 ဦး ဒဏ်ရာရခဲ့တယ်လို့လည်း ဆိုပါတယ်။ မယ်ခါထတပ်စခန်းက အဆောက်အဦးတွေကို KNLA ဘက်က မီးရှို့ဖျက်ဆီးခဲ့ပေမဲ့ စစ်ရေးအခြေအနေအရ နှစ်ဖက်အပြန်အလှန် စောင့်ကြည့်နေရဆဲပဲလို့လည်း သူကပြောပါတယ်။ မယ်ခါထစစ်ကောင်စီတပ်စခန်းရဲ့ သံလွင်မြစ်တစ်ဖက်ကမ်း ထိုင်းနိုင်ငံဘက်ခြမ်းမှာရောက်နေတဲ့ မြန်မာစစ်ဘေးဒုက္ခသည်တဦးကတော့ ဒီနေ့မနက်က တိုက်ပွဲဖြစ်ပြီးတဲ့နောက် စခန်းကုန်းပေါ်ကနေ 1 နာရီလောက် မီးခိုးလုံးကြီးတွေ ထွက်လာတာကို လှမ်းမြင်ခဲ့ရတယ်လို့ RFA ကို ပြောပါတယ်။ ဒီးတၢ်ဒုးတၢ်ယၤဆူၣ်န့ၢ်န့ၣ်ဒီး ပှၤအိၣ်လၢတၢ်ကပိာ်ကပၤဖဲန့ၣ်ကဲဒီး နၢ်ဟူကျိသီၣ်ဝၣ်သီၣ်နီၤ. ဒီးဖဲအံၤန့ၣ် RFA ပာ်ဖျါထီၣ်ဝဲဒၣ်လၢ KNU KNLA တပၤဘၣ်ဒိခံဂၤနီၤ, နာ်က့ဘၣ်ဒိခဲလၢာ်န့ၣ်လွံၢ်ဂၤမ့ၢ်နီၤ. ဒီးတကးဒံးဘၣ်န့ၣ်နီၤ ပှၤလၢအအိၣ်လၢဖဲန့ၣ်တဖၣ်ထံၣ်ဝဲဒၣ်နီၤ မ့ၣ်အူသ့ၣ်တဖၣ်သ့ၣ် ခုၣ်ထီၣ်နီၤ, ဒီးတၢ်ဒွဲၣ်အူထီၣ်ဝဲဒၣ် ပယီၤသုးစခါတၢ်သူၣ်ထီၣ်သ့ၣ်မတၤသ့ၣ် ဘၣ်ဆၣ်ဒီးအဝဲသ့ၣ်ကရှဲဝဲဒၣ်တၢ်ခဲလၢာ်ခဲဆ့တဘျီဃီန့ၣ် တမ့ၢ်အဝဲန့ၣ် တၢ်ညီဘၣ်မ့ၢ်နီၤ, ခံခီယၢ်ပၤန့ၣ် အဝဲသ့ၣ်ကွၢ်စူၣ်လိာ်သးမ့ၢ်နီၤ. မ့ၢ်နီၤ မုၢ်ကန့ၣ်လၢအဝဲန့ၣ် ခ့သ့ၣ်ပာ်ဖျါထီၣ်န့ၣ် အဂၤ 40 မ့ၢ်နီၤ, အဃိသတးန့ၣ် ဆိကမိၣ်လီၤတံၢ်ဒိလၢခ့သ့ၣ်ပာ်ဖျါ လှမ်းမြင်ရသလောက်ကတော့ မနက် 7 နာရီကျော်လောက်ကထင်တယ် စခန်းမီးရှို့ခံရတာ။ မီးခိုးလုံးတွေ ဆက်တိုက်တက်လာတာ လှမ်းကြည့်လိုက်တော့ သူတို့စခန်းသိမ်းတာဖြစ်နေတယ်။ စကစတွေ ထွက်ပြေးလာတာတော့ မတွေ့ရပါဘူး။ ဘေးမှာရှိတဲ့အပင်တွေ လောင်နေတာ 1 နာရီကျော်လောက်ကြာတယ်။ မီးငြိမ်းသွား မ့ၣ်အူအီၣ်ဒၣ်တၢ်လီၢ်ဖဲန့ၣ်န့ၣ် ဃိၣ်လိာ်နံၤထံန့ၣ် တၢ်ကိၢ်ဒိၣ်မး ကနၣ်စါခဲခဲအံၤန့ၣ် လါမနုၤလဲၣ် March နီၤ, လါမးရှးန့ၣ် တၢ်ကိၢ်မ့ၢ်နီၤ, တၢ်ကိၢ်ပှၢ်လီၤဒီး အဝဲန့ၣ် သ့ၣ်လးဖဲန့ၣ်န့ၣ် သ့ၣ်ထူးဝးထူးဖဲန့ၣ် အကဲပဟံၣ်မတၤသ့ၣ်အလးလီၤဒီး အဝဲန့ၣ် မတၤဒ်လဲၣ် လး သ့ၣ်လး သ့ၣ်တကလုာ်လၢအဝဲအလးလီၤပှၤလဲၤထၢၣ်လးထၢၣ်လးထူၣ်တခါန့ၣ်မ့ၢ်နီၤ, အဃိန့ၣ် တၢ်ကိၢ်ဆူၣ်မးတၢ်လီၢ်ဖဲန့ၣ်န့ၣ် အဲ့ဒီစခန်းကတော့ စခန်းကြီးပေါ့။ တော်လဲထစခန်းသိမ်းခံရပြီး ထွက်ပြေးလာတဲ့ စကစတွေ ဒီစခန်းမှာ လာပုန်းတယ်လို့ သိထားပါတယ်။ ခုချိန်ထိတော့ စကစရော KNLA ရော ဒီစခန်းပေါ်မှာ မတွေ့ရပါဘူး။ အဝဲန့ၣ် လၢအဝဲသ့ၣ်ဒုးဝဲဒၣ်အဝဲန့ၣ် သိးလဲထၣ်စခါနီၤ, စခါလၢအအိၣ်ဝဲဒၣ်လၢအဝဲန့ၣ် သိးလဲထၣ်ကွၢ်ကၠိဃီဖဲန့ၣ် ဆၢကတီၢ်န့ၣ် ပယီၤသုးအစံၣ်ဖျိးထီၣ်တနီၤမ့ၢ်ဧါ, နာ်က့ပှၤခးသံဝဲသ့ၣ်ဒီဒူၣ်အစံၣ်ဖျိးန့ၣ်မ့ၢ်နီၤ, ကၠီတူၢ်အဝဲတဲပျဲဒၣ်မ့ၢ်နီၤ, သ့ၣ်နီၣ်ဘၣ်ကၠီတူၢ်ညါ ယတတဲဘၣ်တၢ်ဒီးဖးအံၤလံ, ဒီးအဝဲန့ၣ် ပယီၤသုးလၢအစံၣ်ဖျိးထီၣ်န့ၣ် အက့ၤပာ်ဖှိၣ်က့ၤသးလၢစခါဖဲအံၤမ့ၢ်နီၤ, တအိၣ်အိၣ်တယံာ်ပသံဘၣ်မ့ၢ်နီၤ, မဲာ်ခါထၣ်ဒီးသိးလဲထၣ်န့ၣ် ဘူးလိာ်သး ဒီနေ့ နေ့လယ် 12 နာရီကျော်လောက်မှာ မယ်ခါထတပ်စခန်းအနီးမှာ စစ်ကောင်စီဘက်က Mi-35 စစ်ရဟတ်ယာဉ်နှစ်စီး ပျံသန်းနေတာ တွေ့တယ်လို့လည်း အဲ့ဒီအနီးနားမှာနေထိုင်တဲ့ ဒေသခံတဦးက တၢ်ဒုးဝံၤဒီးအဝဲန့ၣ် ဂီၤခီဒီး အဝဲသ့ၣ်ထီၣ်ဒုးဝံၤဒီး ဘၣ်လၢမုၢ်ဃ့ၢ်လီၤနီၤ, မုၢ်ဆါခီ မုၢ်ထူၣ်ဖဲန့ၣ်ဒီး ပယီၤသုးအကဘီယူၤခံဘ့ၣ်နီၤ ဟဲယူၤဆှၢအဒုးဒၣ်မ့ၢ်နီၤ. မွန်းလွဲပိုင်းမှာတော့ မယ်ခါထတပ်စခန်းမှာ ဘယ်သူမှမတွေ့ရတော့သလို သေနတ်သံတွေလည်း မကြားရတော့ဘူးလို့ ဆိုပါတယ်။ မယ်ခါထတပ်စခန်းကို မသိမ်းခင်က အဲ့ဒီစခန်းမှာ တာဝန်ထမ်းဆောင်နေတဲ့ စစ်ကောင်စီတပ်သားတွေကို CDM ဝင်ဖို့ KNLA တပ်က သတိပေးခဲ့တာတွေ အဝဲသ့ၣ်တုၤလၢမုၢ်ဃ့ၢ်လီၤဒ်န့ၣ် ကျိသီၣ်ဝါသီၣ်သ့ၣ် ပှၤသီၣ်သ့ၣ်တအိၣ်လၢၤဘၣ်မ့ၢ်နီၤ. တဲဒၣ်တချုးလၢအထီၣ်ဒုးဘၣ်ဒ်န့ၣ် KNLA ဒဝဲန့ၣ် ဟ့ၣ်ပလီၢ်ဝဲဒၣ်ပယီၤသုးလၢအအိၣ်ဖဲန့ၣ်တဖၣ်မ့ၢ် ဒ်သိးကဟးထီၣ်ကနုာ်လီၤ CDM မ့ၢ်နီၤ, ဒ်သိးကဟးထီၣ်ဒီးထီဒါက့ၤပယီၤသုးမီၤစိရိၤ လို့လည်း ဒေသခံတွေက ပြောပါတယ်။ မယ်ခါထတပ်စခန်းကို သိမ်းပိုက်ခံလိုက်ရတာနဲ့ ပတ်သက်လို့ စစ်ကောင်စီဘက်က ဒီနေ့ညနေပိုင်းအထိ တစုံတရာ ထုတ်ပြန်တာ မတွေ့ရသေးပါဘူး။ စစ် ဘၣ်ဃးဝဲဒၣ်လၢအဝဲသ့ၣ်မၤန့ၢ်ဝဲဒၣ် မဲာ်ခါထၣ်စခါဒီး ပယီၤသုးခဲအံၤဒ်အဝဲန့ၣ် ထုးထီၣ်တၢ်ကစီၣ်သ့ၣ်မ့ၢ်တၢ်သ့ၣ်တအိၣ်နီတမံၤ စစ်ကောင်စီရဲ့ ကရင်ပြည်နယ် ပြောရေးဆိုခွင့်ရှိသူ စီးပွားရေးဝန်ကြီး ဦးစောခင်မောင်မြင့်ကတော့ တပ်စခန်းအသိမ်းခံရတယ်ဆိုတာ ကြားပေမဲ့ တိုက်ပွဲသတင်းနဲ့ ပတ်သက်လို့ သေချာမသိရသေးဘူးလို့ RFA ကို ပြောပါတယ်။ ဒီမနက်တော့ သတင်းတော့ကြားတယ်။ သံလွင်မြစ်အနောက်ဘက်ခြမ်း တပ်မဟာ 5 နယ်မြေပေါ့။ အခြေအနေအသေးစိတ်တော့ ဘာမှမသိဘူး။ ဖာပွန်ဘက်က တပ်မဟာ 5 ဘက်က အဲ့မှာ တိုက်ပွဲရှောင်စခန်းဆိုရင် လူဦးရေ 3000 ကျော်လောက် ရှိနေတယ် အဲ့မှာ။ နောက် မြိုင်ကြီးငူဘက်မှာလည်းပဲ တချို့ အဲ့ဒီဘက် ကူးသွားပြီးတော့ မူလက နဂိုကတည်းက အဲ့မှာ စစ်ဘေးရှောင်ဆိုပြီးတော့ ရှိနေတာကလည်း အဲ့မှာ ဒီလောက် 4000 လောက်ရှိတယ်။ အဲ့ဒါကိုလည်းပဲ အခါအားလျော်စွာ ခုနက အဝတ်အစား စားသောက်ဖွယ်ရာအစုံပေါ့လေ။ ဒီဆန် ဆီ ဆား အာလူး ပဲ အဲ့ဒါတွေကို ခုနက အနည်းဆုံးတော့ တစ်လတစ်ကြိမ် ပုံမှန်ထောက်ပံ့ပေးပါတယ်။ ကရင်ပြည်နယ်မှာ စစ်ကောင်စီတပ်ဘက်က စခန်းတိုက်ခိုက်ခံရတိုင်း လေကြောင်းစစ်ဆင်ရေးတွေ လုပ်လေ့ရှိတာကြောင့် အခု မယ်ခါထတပ်စခန်းရဲ့ အနီးဝန်းကျင်မှာ နေထိုင်တဲ့ ဒေသခံ 1000 လောက်ဟာ ဘေးလွတ်ရာကို ထွက်ပြေးတိမ်းရှောင်နေရတယ်လို့ ပြောပါတယ်။ လက်ရှိမှာ လေကြောင်းက တိုက်ခိုက်တာ မရှိသေးပေမဲ့ လေကြောင်းအန္တရာယ်ကို စိုးရိမ်တာကြောင့် ကြိုတင်တိမ်းရှောင်နေကြတာလို့ တောလယ်ထကျေးရွာသားတဦးက RFA ကို ပြောပါတယ်။ တိုက်ပွဲဧရိယာနဲ့ ဝေးသထက်ဝေးအောင်တော့ ထွက်ပြေးတိမ်းရှောင်နေရတာပေါ့။ ဒါကို ရောက်ရှိတဲ့နေရာကိုလည်း ကဗျာကယာ ခိုလှုံနိုင်မယ့်နေရာ အကာအကွယ်ရှိနိုင်မယ့်နေရာလေးကို ခိုလှုံပြီးတော့ ကျွန်တော်တို့ ရွှေ့ပြောင်းနေထိုင်ရတာပေါ့။ နောက်တစ်ခုက စားနပ်ရိက္ခာဘက်ကို ပြန်ကြည့်တာလည်း ပြန်ကြည့်တော့လည်း စားနပ်ရိက္ခာဘက်က သယ်သွားနိုင်သလောက် ပါသွားနိုင်သလောက်တော့ ယူဆောင်သွားကြတယ်။ တစ်ဖက်ကလည်း ကူညီထောက်ပံ့တဲ့အဖွဲ့တွေကလည်း အရေးပေါ်အနေနဲ့ အမြဲတမ်းလိုက်ပြီးတော့ ဆောင်ရွက်နေရတဲ့သဘောရှိတယ်ပေါ့နော်။ KNU သတင်းနဲ့ပြန်ကြားရေးဌာနရဲ့ စာရင်းတွေအရ ကရင်အမျိုးသားအစည်းအရုံး KNU ထိန်းချုပ်ရာနယ်မြေတွေမှာ အာဏာသိမ်းကာလ 2 နှစ်ကျော်အတွင်း တိုက်ပွဲပေါင်း 8000 ကျော်ဖြစ်ပွားခဲ့သလို အခုလ 25 ရက်နေ့နဲ့ 26 ရက်နေ့တွေမှာလည်း မြဝတီမြို့ ကုန်သွယ်ရေးဇုန်အပါအဝင် ကရင်ပြည်နယ်ရဲ့နေရာငါးခုမှာ တိုက်ပွဲတွေ ပြင်းပြင်းထန်ထန်ဖြစ်ပွားခဲ့ပါတယ်ရှင်။ ကျမခတ်မာပါ။ RFA ရုံးချုပ်တည်ရှိရာ Washington DC က တင်ပြခဲ့ပါတယ်ရှင်။ ဒီးအဝဲန့ၣ် RFA တၢ်ကစီၣ်ပာ်ဖျါထီၣ်နီၤ ဒ်ညီနုၢ်အသိးလီၤနီၤ. အဝဲန့ၣ် တၢ်ဒုးတၢ်ယၤမ့ၢ်ကဲထီၣ်တဘျီဘျီတၢ်လီၢ်တတီၤတီၤန့ၣ် မနုၤလဲၣ် ပယီၤသုးတဝဲန့ၣ် ပျၢ်လီၤကဒါက့ၤဝဲဒၣ်လၢ ကဘီယူၤသ့ၣ်နီၤ ဒီးဟဲ အဝဲသ့ၣ်ဟဲဒီး သ့ၣ်ညါဝဲဒၣ်လၢသုးသ့ၣ်မတၤသ့ၣ်တအိၣ်လၢၤဘၣ်နာ်က့သ့ၣ်နီၤ အဝဲသ့ၣ်မၤကၢ်က့ၤဒၣ်ဒီးခးဘၣ်ဒိဘၣ်ထံး ပှၤဒူသဝီပှၤကမျၢၢ်ဒ်န့ၣ် အိၣ်ဝဲဒၣ်ဒီယုၢ်လီၤမး. အဃိသတးန့ၣ် ခဲအံၤဒ်ပှၤလၢအအိၣ်ဘူးလၢမဲာ်ခါထၣ်သ့ၣ်မတၤသ့ၣ်ဒ်နီၤ မ့ၢ်စံၣ်ဘၣ်စၢၤန့ၣ် အဂ့ၤကတၢၢ်နီၤ စံၣ်နုာ်လၢအဝဲန့ၣ် ဘူးထီၣ်အဝဲန့ၣ်ဒိၣ်လၢ အယိၤယိၤကီၢ်လၢအကိပူၤတပၤမးနီၤ. ဘၣ်မနုၤဃိလဲၣ် မ့မ့ၢ်လၢကီၢ်ဆၢဒ် အါတက့ၢ်ပှၤကညီဒူသဝီဒီးတဘျီတခီၣ်န့ၣ် ပယီၤသုးန့ၣ် တကြၢးခးဝဲဒၣ်ဘၣ်နာ်က့အခးဝဲနီၤ. နာ်က့သ့ၣ် မ့ၢ်စံၣ်နုာ်အိၣ်ဘူးထီၣ်ဒိၣ်လၢယိၤကီၢ်အကိပူၤတပၤဒ်တမ့ၢ်လၢအကခးဝဲဘၣ်မးနီၤ. အဝဲန့ၣ်တခါဒီး ခဲအံၤန့ၣ်နီၤ မ့ၢ်အီၣ်လဲၣ်တဝဲန့ၣ် အမဲာ်ထံလီၤနီၤ. ဘၣ်မနုၤဃိလဲၣ်နီၤ တမ့ၢ်ထဲလီၤလၢ အဝဲန့ၣ် KNU တၢ်ပၢဘၣ်နီၤ တၢ်ဒုးတၢ်ယၤသ့ၣ်တဖၣ်ဆူၣ်ဒီးစးထီၣ်လၢပယီၤသုးတဝဲသိမ်းဝဲဒၣ်အနၢ်န့ၣ်နီၤ တၢ်ဒုးတၢ်ယၤကဲထီၣ်အဘျီ 8000 ညါ ဘျီ 8000 ညါတမ့ၢ်တၢ်စှၤဘၣ်နီၤ. ဘၣ်ဆၣ်ဒီး ခဲအံၤန့ၣ်နီၤ ပထံၣ်ဘၣ်ဝဲဒၣ်လၢ သုးက့ယဲၢ်ပူၤတဝဲန့ၣ် ပယီၤသုးဟဲဆီလီၤပာ်လီၤဝဲဒၣ်စခါတဝဲန့ၣ် အါကတၢၢ်လီၤနီၤ. ဒီးပကွၢ်ဝဲဒၣ်လၢအပူၤကွံာ် ခံနံၣ်ဖဲန့ၣ်န့ၣ်နီၤ ပယီၤသုးစခါလၢ သုးက့ယဲၢ်ပူၤန့ၣ် ဃါဒါနီၤ. ဘၣ်ဆၣ်ဒီးခဲအံၤန့ၣ် ခီဖျိလၢ KNLA ဒၣ်ဝဲနီၤ အတၢ်ကျဲးစၢးဒီးအတၢ်ဟ့ၣ်လီၤအသးဒီးတၢ်နီၤဖျိထီၣ်ကွံာ်ဝဲဒၣ်အဃိန့ၣ်နီၤ အဝဲသ့ၣ်နီၤဖျိထီၣ်ကွံာ်ဝဲဒၣ်နီၤ ပယီၤသုးမီၤစိရိၤလၢဟဲဆီလီၤပာ်လီၤသးန့ၣ် တဘျုးဖုလံနီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ ပကြၢးစံးဘျုးဝဲဒၣ် KNLA ဒီးအဝဲသ့ၣ်အတၢ်မၤနီၤ အဝဲသ့ၣ်န့ၣ်နီၤ မၤတၢ်ဒ်သိးပအူနီၤ မၤကစုကစုနီၤ ပတနၢ်ဟူအသီအသဲဘၣ်. ဘၣ်ဆၣ်ဒီးတုၤမ့ၢ်အသီအသဲတဘျီတဘျီဃီန့ၣ်နီၤ ထုးလီၤဝဲဒၣ် ပယီၤသုးမီၤစိရိၤအစခါဖးဒိၣ်သ့ၣ်တဖၣ်န့ၢ်ဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ် တၢ်ဒုးတၢ်ယၤခဲလၢာ်န့ၣ် တမ့ၢ်ဝဲဒၣ် တၢ်ဒုးတၢ်ယၤလၢအကလီကလီဘၣ်နီၤ. တၢ်ဒုးတၢ်ယၤခဲလၢာ်န့ၣ် လၢပပှၤသုးမုၢ်သံၣ်ဘိတပၤစ့ၢ်ကီးန့ၣ်နီၤ အဘၣ်ဒိဘၣ်ထံးအိၣ်ဒီး အဘၣ်သံဘၣ်ပှၢ်အိၣ်ဝဲဒၣ်ထီဘိလီၤ. အဃိသတးန့ၣ်နီၤ ပကဘၣ်သ့ၣ်နီၣ်ထီၣ်ဝဲဒၣ်နီၤ ပသုးမုၢ်သံၣ်ဘိသ့ၣ်တဖၣ်ဒီးဟံၣ်ဖိဃီဖိနီၤ ဒီးမ့ၢ်သ့မ့ၢ်ဘၣ်န့ၣ်နီၤ ပကြၢးမၤစၢၤဒီးယူာ်ဃီၤစ့ၢ်ကီးဝဲဒၣ်ပစုန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်ဝဲဒၣ်သုန့ၣ်လီၤ. ဒီးပကကွၢ်စးဝဲဒၣ်လၢကရံၣ်နံၣ်တပၤ ကရံၣ်နံၣ်တပၤစ့ၢ်ကီးန့ၣ် ပှၤဝဲမၤန့ၢ်တၢ်စုကဝဲၤသ့ၣ်တဖၣ်သ့ၣ်တစှၤဘၣ်နီၤ. လၢအံၤနီၤ ကွၢ်စးဝဲန့ၣ် တၢ်ဒုးဒုးလဲၣ်နီၤ ဒီဒူၣ်ညါနီၤ ဒီးဒိခိၣ်သးသ့ၣ်တဖၣ်နီၤ ဒီးမ့ၣ်ပိၢ်နီၤ စဲးလၣ်ဆၣ်နီၤ တၢ်သ့ၣ်တဖၣ်န့ၣ်ဒီးအဝဲန့ၣ် ကျိ magazine နီၤ. ဒီးအဝဲအံၤန့ၣ်လၢကရံၣ်နံၣ်နီၤ ပှၤကရံၣ်နံၣ်ဖိသ့ၣ်တဖၣ်နီၤ မၤစၢၤလီၤမ့ၢ်အါ မၤစၢၤလီၤမ့ၢ်အါနီၤ ကရံၣ်နံၣ်သုးမုၢ်ဒၣ်ဝဲန့ၣ်နီၤ အဝဲသ့ၣ်န့ၣ် ဆူၣ်သပှၢ်လီၤနီၤ ဂဲၤလိာ်ဝဲဒၣ်သပှၢ်လီၤ. အဃိသတးန့ၣ် လီၤဂာ်လၢမ့ၢ်အီၤလၢဒၣ်ဝဲန့ၣ် လဲၤခွဲးဘၣ်ဝဲဒၣ်တၢ်ဒ့နီၤ. အဃိန့ၣ် ဆိကမိၣ်ဝဲဒၣ်လၢကရံၣ်နံၣ်အသုးမုၢ်ဆံးဆံးဖိလီၤနီၤ လဲၤခွဲးဘၣ်ဝဲဒၣ်တၢ်ဒ့ဒီးခဲအံၤန့ၣ်နီၤ တၢ်ဒ့အ့ၣ်တထံၣ်န့ၣ်နီၤ စံၣ်ဝဲဒၣ်တချုးလၢၤဘၣ်နီၤ. ဒီး ဖဲအံၤန့ၣ် လၢလါမၤရှး 24 သီအနံၤန့ၣ်နီၤ 24 သီအနံၤန့ၣ် အဝဲသ့ၣ်ထုးလီၤန့ၢ်စ့ၢ်ကီးဝဲဒၣ် ကရံၣ်နံၣ်သုးဒၣ်ဝဲန့ၣ်နီၤ မၤန့ၢ်စ့ၢ်ကီးဝဲဒၣ် BP 11 နီၤ စခါဖဲန့ၣ် ပယီၤသုးအစခါဝဲဒၣ်ဖဲန့ၣ်နီၤ အဝဲသ့ၣ်မၤန့ၢ်စ့ၢ်ကီးဝဲဒၣ်နီၤ အဝဲန့ၣ်တၢ်လီၢ်ဝဲအံၤနီၤ မၤန့ၢ်ဝဲဒၣ်တၢ်လီၢ်ဝဲအံၤ လၢလါမၤရှး 23 သီဒၣ်ဝဲဖဲန့ၣ် ဒီးမၤန့ၢ်ဝဲဒၣ်တၢ်စုကဝဲၤသ့ၣ်န့ၣ် ဖးအါညါ ဒီးပကွၢ်စးကွၢ်ကဒီးနီၤ ကလဲၤကွၢ်ဝဲဒၣ်လၢ Karenni Information Center နီၤ KNIC ဒၣ်ဝဲနီၤ ပာ်ဖျါထီၣ်ဝဲဒၣ် ဒီးအဝဲန့ၣ်လၢဒံၣ်မီၤစိးနီၤ တၢ်ဒုးကဲထီၣ်ဝဲဒၣ်လၢဒံၣ်မီၤစိးအမဲာ်ညါတပၤဒၣ်ဝဲန့ၣ်နီၤ ပယီၤသုးမီၤစိရိၤဒၣ်ဝဲန့ၣ် သံဝဲဒၣ်ဖးအါညါနီၤ ဒီးအဝဲန့ၣ်ကဲထီၣ်ဝဲဒၣ်လၢလါမၤရှး 8 သီအနံၤနီၤ ကရံၣ်နံၣ်ကီၢ်စဲၣ် ဘီလခဲမြို့နီၤ ဒံၣ်မီၤစိးမြို့နယ် ဒီညံခူသဝီဖဲန့ၣ်တပၤန့ၣ် ပယီၤသုးဟဲထီၣ်ဝဲဒၣ်နီၤ လၢသုးကျိဖးဒိၣ်သၢဘိညါနီၤ သုးကျိဖးဒိၣ်သၢဘိန့ၣ် ဟဲထီၣ်ဝဲဒၣ်အဂၤန့ၣ်နီၤ 330 ဃၣ်ဃၣ်ညါန့ၣ်လီၤနီၤ. ဘၣ်ဆၣ်ဒီးကရံၣ်နံၣ်ဒီး PDF အဖွဲ့လၢကရံၣ်နံၣ်သ့ၣ်တဖၣ် အဝဲသ့ၣ်ပာ်ဖှိၣ်ဒီးဒုးသကိးဝဲဒၣ်နီၤ စကခ 2 အဖီလာ်နီၤ တပ်ရင်း 3 နီၤ ခလရ 12 ခမရ 516 ခမရ 515 သ့ၣ်တဖၣ်နီၤ တၢ်ဒုးဝဲဒၣ်အီၤလၢဒီညံၣ်ခူ ဒီစိးဖၠါနီၤ ဒီတမၣ်က့သဝီဖဲန့ၣ်သ့ၣ်တဖၣ်နီၤ, ဒီးအဝဲသ့ၣ်ဟဲနုာ်လီၤဝဲဒၣ်လၢသဝီပူၤနီၤ လၢလါမၢ်ၡးသီ 20 တုၤဝဲဒၣ်လၢ 23 သီန့ၣ် တၢ်ဒုးတၢ်ယၤဆူၣ်ဝဲဒၣ်နီၤ, ဒ်န့ၣ်အသိးန့ၣ်နီၤ နေပြည်တော် သ့ၣ်တဖၣ်စ့ၢ်ကီးန့ၣ် ပျၢ်လီၤဝဲဒၣ် ပျၢ်လီၤအါထီၣ်စ့ၢ်ကီးဝဲဒၣ်ပှၤသုးဖိနီၤ ဒီးအဝဲန့ၣ် ပျၢ်လီၤအါထီၣ်စ့ၢ်ကီးဝဲဒၣ်ကဘီယူၤသ့ၣ်တဖၣ် ဘၣ်ဆၣ်ဒီးနီၤ တၢ်ဒုးတဘျီညါအံၤ ပယီၤသုးဒၣ်ဝဲန့ၣ်နီၤ သံဝဲဒၣ်နီၤ 90 ဘျဲၣ်ညါ 90 ဘျဲၣ်ညါနီၤ ဒီးဘၣ်ဒိဘၣ်ထံးဝဲဒၣ်လၢ 50 60 ထဲန့ၣ်ညါနီၤ, အဝဲသ့ၣ်မၤန့ၢ်ဝဲဒၣ်တၢ်စုကဝဲၤဒီဒူၣ်နီၤ MA1 န့ၣ် အခိၣ် 10 နီၤ MA1 အခိၣ် 10 MA2 န့ၣ် အခိၣ် 10 MA3 န့ၣ် အခိၣ် 10 MA4 န့ၣ် 79 နီၤ တခိၣ်နီၤ 9 mm pistol န့ၣ် ယဲၢ်ခိၣ် RPG န့ၣ် ခံခိၣ်နီၤ 60 mm အဝဲန့ၣ် စဲးဘျါန့ၣ် ခံခိၣ်နီၤ, ဒီးစဲးလၢပှၤဃုဝဲဒၣ်အဝဲန့ၣ် မ့ၣ်ပိၢ်ဒၣ်ဝဲန့ၣ်တဖျၢၣ်နီၤ စဲးသွဲၣ်ယ့စဲးနီၤ အဝဲန့ၣ် လက်ပစ်ဗုံးသ့ၣ် computer သ့ၣ်နီၤ အဝဲသ့ၣ်မၤန့ၢ်ဝဲဒၣ်နီၤ တၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ဒီဒူၣ်နီၤ ဃုဝဲဒၣ်ဒီး computer သ့ၣ်တဖၣ်နီၤ အံၤအဃိသတးန့ၣ် လၢအံၤနီၤ အဝဲသ့ၣ်နီၤ မၤန့ၢ်ဝဲဒၣ်နီၤ ကရံၣ်နံၣ်သုးဒၣ်ဝဲနီၤ အဃိန့ၣ် ပယီၤသုးတဖၣ်ဟဲထီၣ်ဝဲဒၣ်နီၤ မ့မ့ၢ်ဒၣ်လၢ KNDF တပၤန့ၣ်နီၤ KNDF သုးဖိခံဂၤဒီး KA ခံဂၤနီၤ ဒီး PDF တဂၤဒၣ်ဝဲန့ၣ်နီၤ ဟ့ၣ်လီၤစ့ၢ်ကီးဝဲဒၣ်အသးသမူလၢတၢ်ဒုးတၢ်ယၤတဘျီညါအံၤန့ၣ်လီၤနီၤ. အံၤန့ၣ် တၢ်ဒုးတၢ်ယၤဆူၣ်ဝဲဒၣ်ဒိၣ်မးလၢကရံၣ်နံၣ်ကီၢ်စဲၣ်နီၤ. အဃိသတးန့ၣ် မဟါကတနံၤန့ၣ်နီၤ ပယီၤသုး ဟ့ၣ်တၢ်ကစီၣ်တဂၤန့ၣ် တဲ တဲဝဲဒၣ်လၢကရံၣ်နံၣ်တပၤန့ၣ် တၢ်ထုးထီၣ်ရၤလီၤဝဲဒၣ်တၢ်ကစီၣ်လၢတမ့ၢ်တတီဘၣ် တၢ်ဒုးတၢ်ယၤကဲထီၣ်န့ၣ်နီၤ အဝဲသ့ၣ်ဒ်သိးအစဲးဆဲးဝဲဒၣ် ဘၣ်ဆၣ်ဒီးတမ့ၢ်စဲးဆဲးဘၣ်နီၤ နကွၢ်စၢ်ဝဲနီၤ မၤန့ၢ်ဝဲဒၣ် တၢ်စုကဝဲၤသ့ၣ်တဖၣ်အံၤတစှၤဘၣ်နီၤ လၢအံၤနီၤ တစှၤဘၣ်နီၤ လၢအံၤနီၤ တၢ်ဒုးတၢ်ယၤသ့ၣ်န့ၣ်နီၤ လၢအံၤနီၤ solar သ့ၣ်မ့ၢ်ဂ့ၤနီၤ ဝဲန့ၣ်လၢကရံၣ်နံၣ်ကီၢ်စဲၣ်နီၤ လၢပယီၤသုးဘၣ်စံၣ်နီၤ ခိၣ်ဖျီၣ်လီၤတဲာ်တကုာ်နီၤ အတြၤလီၤတဲာ်တကုာ် အကစၢ်အိၣ်တကုာ်နီၤ ဒီးအသံဝဲန့ၣ် ဒီဒူၣ်ဒီထၢပှၤပူထီၣ်နီၤ တၢ်ဂီၤတခါန့ၣ်ဒ်တပာ်ထီၣ်လၢၤဘၣ်မ့ၢ်နီၤ မ့ၢ်ပာ်ထီၣ်န့ၣ်န့ၣ် အကဘျီဝဲဒၣ်အဃိန့ၣ်နီၤ အဝဲသ့ၣ်မၤန့ၢ်ဝဲဒၣ်တၢ်ဖးအါညါန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်လၢကရံၣ်နံၣ် ဒီပုၢ်ဝဲၢ်လၢဟဲတုၤလၢ အမဲရကၤမ့ၢ်ဂ့ၤ လၢ Canada, Australia, Sweden နီၣ်ဂ့ၤသ့ၣ်တဖၣ်မ့ၢ်ဂ့ၤနီၤ တၢ်ကိးထီၣ်လံနီၤ အဃိသတးန့ၣ် ပကဘၣ်ဟူးဂဲၤဝဲဒၣ်လၢ fundraiser ကဒီးနီၤ fundraiser ကဒီး ခဲအံၤန့ၣ်လၢကရံၣ်နံၣ်ကီၢ်စဲၣ်ပူၤဒၣ်ဝဲန့ၣ် တၢ်မၤစၢၤလိဝဲဒၣ်ဒီဒူၣ်ဘၣ်ဃးဝဲဒၣ်လၢ တၢ်ဒုးတၢ်ယၤအဃိန့ၣ် ပှၤကမျၢၢ်ဃ့ၢ်မှံဟးဖျိးဝဲဒၣ်အိၣ်ဝဲဒၣ်အါမး ဒ်န့ၣ်အသိးနီၤ လၢအဝဲန့ၣ် ပှၤကညီကီၢ်စဲၣ်တပၤစ့ၢ်ကီးနီၤ အဝဲန့ၣ် သုးက့သၢသ့ၣ်န့ၣ်နီၤ ကီဒိၣ်မးလၢအဝဲသ့ၣ်တဒိးန့ၢ်ဘၣ်ကြီတၢ်မၤစၢၤဘၣ် ခီဖျိလၢအိၣ်စီၤစိဒီး အဝဲသ့ၣ်အိၣ်ဘူးဝဲဒၣ်လၢအဝဲန့ၣ် တၢ်ကိးပူၤတပၤနီၤ အါစုအါဘျီန့ၣ် တၢ်မၤစၢၤဒၣ်ဝဲလဲၤတတုၤဘၣ် အဝဲသ့ၣ်စ့ၢ်ကီးန့ၣ် လိၣ်ဘၣ်ဝဲဒၣ်တၢ်မၤစၢၤဒီးလၢသုးက့ယဲၢ်တပၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်နီၤ KNLA ဒီးကရံၣ်နံၣ်နီၤ သ့ၣ်တဖၣ်အံၤ တၢ်မၤနၢၤဝဲဒၣ်နီၤ ပယီၤသုးမီၤစိရိၤန့ၣ်လီၤနီၤ. ဒီးတၢ်မၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်အံၤနီၤ ပကွၢ်ဒီးအဝဲန့ၣ် ကျၢၤသးဒိၣ်မးနီၤ ဒီဒူၣ်နီၤ ဒိၣ်ဒိၣ်ဆံးဆံးနီၤ အဃိသတးန့ၣ် ဟဲထီၣ် ပယီၤသုး ဟဲထီၣ်ညါလၢအတၢ်စုကဝဲၤသ့ၣ်နီၤ ဟဲထီၣ်ညါဂၤ 300 ဘျဲၣ်နီၤ ဂၤ 330 နီၤ ဟဲထီၣ်လၢအဝဲန့ၣ်ကရံၣ်နံၣ်နီၤ ဒီးကရံၣ်နံၣ်သုးမုၢ်ဒိၣ်တဝဲန့ၣ်နီၤ ယၤဝဲဒၣ်ထံၣ်န့ၣ်နီၤ ဘၣ်လဲၣ်နဲၣ်ဆၣ်လၢာ်နီၤ ကရံၣ်နံၣ်မၤန့ၢ်ကျိအခိၣ် 40 ဘျဲၣ်နီၤ 40 ကးဘၣ်နီၤ ယဆိကမိၣ် တဘျုးလၢထဲလီၤလၢလါမၤရှးတလါလီၤန့ၣ်နီၤ အဝဲသ့ၣ်မၤန့ၢ်ဝဲဒၣ်တၢ်စုကဝဲၤဖးအါညါမ့ၢ်နီၤ. Okay နီၤ တၢ်ဘျုးဒိၣ်မးနီၤ ဒီးဒီပုၢ်ဝဲၢ်သ့ၣ်တဖၣ် အဝဲန့ၣ် ပကလဲၤဒၣ် live ဆူညါတခါန့ၣ် ပကကွၢ်ဝဲဒၣ် K drama စဲးနီၤ စီၤလ့ drama ပကလဲၤကွၢ်စီၤလ့ drama စဲးဒီးတၢ်ခါအံၤန့ၣ် ကွၢ်ပျီဒိၣ်လီၤမ့ၢ်နီၤ အဃိသတးန့ၣ် တမ့ၢ်လၢယကတဲဝဲ အသီပှၤညီနီတဂၤဘၣ် ပကနုာ်လီၤကွၢ်ပျီဒိၣ်လီၤ. Okay အဃိန့ၣ် အိၣ်ခိးကွၢ်ဝဲဒၣ် live streaming ဆူညါတခါ one more comment hello မ့ၢ် online အထွံၣ်ဖိဘၣ်ဒိဟးသံဖျိလၢကရံၣ်နံၣ်ကီၢ်စဲၣ်ဝဲပူၤဒီဒူၣ်နီၤ လီၤတံၢ်ဒၣ်ဟီနီၤ ဆိကမိၣ်မ့ၢ် online ဒ်ခဲအံၤဒ်ဟီၣ်လဲၤလူၤလံနီၤ ဟီၣ်လဲၤလူၤလံနီၤ ဒီးအဝဲန့ၣ် အဖုတ့ၢ်အီၤဒ်န့ၣ် ဟးစံၣ် ဟးထီၣ်လၢ အထံကီၢ်အချၢတန့ၢ်လၢၤကဒီးစ့ၢ်ဘၣ်နီၤ အဝဲန့ၣ် တၢ်ထုးထီၣ်ဝဲဒၣ်လံာ်ဖီၣ်ပျဲအဃိသတးန့ၣ်မ့ၢ်နီၤ ဆူညါကမၤသးဒ်လဲၣ်နီၤ သုမ့ၢ်အဲၣ်ဒိးဝဲဒၣ်လၢသုးမုၢ်ဒိၣ်မၤနၢၤတၢ်န့ၣ် ဘၣ်ဆီၣ်ထွဲမ့ၢ်အါနီၤ ဆီၣ်ထွဲမ့ၢ်အါနီၤ သုထံၣ်ဝဲဒၣ်နီၤ အဝဲသ့ၣ်မၤတၢ်သ့ၣ်တဖၣ်အံၤန့ၣ် သုထံၣ်ဘၣ်နီၤ အဃိသတးန့ၣ် ဆီၣ်ထွဲပသုးမုၢ်သံၣ်ဘိသ့ၣ်တဖၣ်နီၤ ဆီၣ်ထွဲစ့ၢ်ကီးပသုးမုၢ်ဒိၣ်နီၤ ဒီးလၢတၢ်လၢသုမၤစၢၤသ့န့ၣ်မ့ၢ်နီၤ မၤစၢၤမ့ၢ်နီၤ မ့ၢ်ဧါ Okay ခဲအံၤန့ၣ် ပကလဲၤတၢ်ကစီၣ်ဆူ